လၢအဂ့ၤနီၤ ဒီပုၢ်ဝဲၢ်ကညီဖိ တမူတကိး မိၢ်ပၢ်ဖံဖု ခိၣ်နၢ်သရၣ်သမါ ဖိဒိၣ်ကၢ်လံၤ ကိးဒံကိးဂၤဒဲး အိၣ်ဒီးတၢ်ကစီၣ်လၢအဝဲ ပတဲဒ်လဲၣ် လီၤသူၣ်အုးသးအုးအိၣ်တခါနီၤ, တၢ်ကဲထီၣ်ဝဲသးလၢ ကီၢ်ရ့ၣ်လၢ เชียงราย တကပၤ လၢကစၢၢ်ခိၣ် တၢ်လၢ เชียงราย န့ၣ် ပှၤကလုာ်ဒူၣ်သ့ၣ်တဖၣ် အိၣ်ဝဲဒၣ်အကလုာ်အါမးနီၤ, အိၣ်ဝဲဒၣ်ယိၤဒိၣ်က့ၤဒီး မၠီၣ်ဒီးမိၢ်စၢဒီးမတၤလဲၣ် အိၣ်ဒီဒူၣ်ပှၤကညီသ့ၣ်တဖၣ်နီၤ, တၢ်ဂ့ၢ်တခါအံၤ ကဲထီၣ်ဝဲအသးဒီး ပှၤဒီဖိမိၢ်ခံဂၤ, ပတဲမးလၢ အညါဘီပဲာ်လဲၣ်ဒံးလီၤ. တၢ်ကစီၣ်ခိၣ်တီန့ၣ် အတဲဝဲဒၣ်ဒ်အံၤနီၤ, တဲဝဲဒၣ် လံနီၤ, ပှၤမံၤလၢလံတဂၤအံၤန့ၣ် မၤသံဝဲဒၣ်ဖိသၣ်ဖဲလၢ 2 လါတဂၤ, ဖိသၣ်အသးနံၣ်အိၣ်ဖဲ 2 လါလီၤ. ခီဖျိလၢဃ့မံဃုာ်ဝဲဒီး အမိၢ်တန့ၢ်ဘၣ်အဃိသတးန့ၣ် မၤသံဝဲဒၣ် အဖိမုၣ် လၢအမံၤဝဲဒၣ်လၢ น้องไอริน တဂၤန့ၣ်လီၤ. မ့ၢ်တၢ်သအုးသပှီၤလၢအကဲထီၣ်သးလၢ သဝီတဖျၢၣ်ပူၤ, တၢ်လီၢ်တၢ်ကျဲခီဒုးလၢ เชียงราย လီၤနီၤ. မ့မ့ၢ်လၢပၢၤကီၢ်အရူခီန့ၣ် ကိးဝဲဒၣ် အ เวียงแก่ง နီၤ, လၢတၢ်လီၢ်ဖဲန့ၣ် ကလုာ်ဒူၣ် အအိၣ်တၢ်လီၢ် မ့တမ့ၢ်လၢခူပူၤဝ့ၢ်ပူၤက့ဘၣ်နီၤ, လၢ ဃဲၣ်ခိၣ်နၤရၤခိၣ်ဒီးကစၢၢ်ကျိဒီး သဝီတဖျၢၣ်ပူၤ တၢ်ဂ့ၢ်လၢကဲထီၣ်သးအံၤ ပက့ၤကွၢ်က့ၤပှၤမၤသံတၢ်အဂ့ၢ်တစဲးဖိနီၤ, ပှၤကိးဝဲဒၣ်လၢ นายลี နီၤ, အမံၤလၢလံ, တမ့ၢ်လံလၢ သဝီသးပှၢ်ခိၣ်ခံလၢတီၤဖျၣ်ဒ့ဘၣ်, ဘၣ်ကဒီးလံ. လၢဝဲတနံၤတဂၤ สมชาย ဒီး ယသဝီသးပှၢ်ယဲ, မၤကဒီးလၢလံဂၤဒီး ယသဝီသးပှၢ်ခိၣ်ခံကဒီးပှၤ, တမ့ၢ်ဘၣ်မး, နာ်က့ဃီဒီးတၢ်ကစီၣ်ဃီဒီး အမံၤယဲန့ၣ်ဒီး ဘၣ်တၢ်ကွဲးဝဲဒၣ်ကန့ၣ်နီၤ. တၢ်စံးဝဲဒၣ်နီၤ, တဲဝဲပာ်ဖျါထီၣ်ဝဲဒၣ်ဖဲတနံၤညါအံၤလီၤနီၤ, တၢ်ကစီၣ်န့ၣ် လၢမၠီၣ်အသဝီတဖျၢၣ်နီၤ, တဲဝဲဒၣ် ဒီး ပှၤတဂၤလၢအမံၤလၢလံနီၤ, ဒီးအိၣ်ဘူးဝဲဒၣ်ဒီး ပှၤ တၢ်ပိာ်မုၣ်တဂၤ, တၢ်ပိာ်မုၣ်တဂၤန့ၣ် အဝၤအိၣ်က့ၤ, အဝၤတအိၣ်ဘၣ်တမ့ၢ်ဘၣ် အဝၤအိၣ်, ဘၣ်လၢအဝၤလဲၤမၤတၢ်လၢစံာ်ပူၤ လၢဃုာ်ပူၤ, အဃိသတးန့ၣ် ဖးအဲလံတဂၤန့ၣ် အဝဲဒၣ်လဲၤကစီၤဃီၤဝဲဒီးနုာ်ဃီၤဝဲဒၣ်လၢ တၢ်မုၣ်ပှၢ်တဂၤအဒၢးပူၤနီၤ, တၢ်ပိာ်မုၣ်တဂၤအဒၢးပူၤမး, အဝဲမ့ၢ်ဒၣ် သးစၢ်မုၣ်လီၤ တၢ်အဖိအိၣ်တဂၤန့ၣ်ဒီးနီၤ ဒီးလဲၤဃီၤဝဲတဘျီဃီန့ၣ် ဃ့မံဃုာ်ဝဲဒၣ်ဒီးပှၤဖိသၣ်အမိၢ်န့ၣ်, ဒီးပှၤဖိသၣ်အမိၢ်ဃီဒီးတတူၢ်လိာ်ဘၣ် ဘၣ်မတၤဒ်လဲၣ်, အဝဲအိၣ်ဒီးအဝၤလံနီၤ, ဟံၣ်ဖိဃီဖိလံ, ဒီးအိၣ်ဝဲဒၣ်ဒီးအဖိနီၢ်ဆံးလၢအမံၤလၢ น้องไอริน တဂၤအံၤန့ၣ် ထဲလၢ 2 လါလီၤ. အဃိသတးန့ၣ် အဝဲဒၣ်န့ၣ် တဲဝဲဒၣ် နမ့ၢ်တဟ့ၣ်မံဃုာ်ယၤဘၣ်ဒုး, အဝဲနကဘၣ်မံဃုာ်လီၤ က့ၤဃီၤလၢနခါပူၤန့ၣ်, ယကဘၣ်စဲးကူစဲးလီနၤတုၤလၢဝံၤလီၤ. နမ့ၢ်တဟ့ၣ်မံဃုာ်ယၤ ယကမၤသံနဖိလီၤ. တဘျီဃီန့ၣ် ဖိသၣ်အမိၢ်န့ၣ် ဆိကမိၣ်ဝဲဒၣ်လၢ အမ့ၢ်တမၤဝဲက့ဘၣ် ဒီးဖိသၣ်အမိၢ်တဂၤအမံၤဝဲဒၣ်လၢ နီၢ်ဆၣ်နံၣ်ကါနီၤ. တဘျီဃီန့ၣ် အဝဲဃုတၢ်ခွဲးတၢ်ယာ်ဒီး ဃ့ၢ်ထီၣ်ဝဲဒၣ်လၢအဟံၣ်ပူၤဒီး လဲၤတဲဘၣ်ဝဲ အဘူးအတံၢ်လၢအိၣ်ဒၢးဘူးသ့ၣ်တဖၣ် ပှၤတဂၤအံၤ ဟဲဒ်သိးလၢကမၤတရီတပါယၤလီၤ. ဒီးတဲဝဲဒၣ်လၢသးကမၤသံ သးဖိန့ၣ်လီၤ. ဒီးတပျၢ်နၢ်ဃီဃီလီၤနီၤ လၢတချုးစံၣ်ဒံးဘၣ်န့ၣ် အဝဲ ဖးအလံတဂၤအံၤနီၤ ကၠီထီၣ်ဝဲဖိသၣ်လၢ 2 လါတဂၤန့ၣ် ကၠီခိၣ်လီၤစဲးဝဲဒၣ် ကၠီခိၣ်လီၤလၢ်ဝဲ ဖီၣ်ထီၣ်ဝဲအခီၣ်ခံခီ ကၠီခိၣ်လီၤလၢ်ဝဲဒီး ပဲဝဲဒၣ်ဒ်သိးပှၤပဲသံဒ့ၣ်န့ၣ်နီၤ ပဲဃီၤဝဲဒၣ်ဒီးတၢ်ဒူၣ်ကပၤန့ၣ် ခံထံၣ်ဒီးဖိသၣ်န့ၣ် အသးသမူန့ၣ် ဟးထီၣ်ဝဲဒၣ်န့ၣ်လီၤ. တဘျီဃီန့ၣ် အဝဲနီၢ်ဆၣ်နံၣ်ကါဃီဒီးတၢ်အဝၤလဲၤတၢ်တဟးက့ၤဒံး ဒီးအဝဲလဲၤတဲဘၣ်ဝဲသဝီသးပှၢ် သဝီသးပှၢ်ဒီးတဲဘၣ်ဝဲပၢၤကီၢ် ပှၤတဂၤအံၤမၤသံဖိသၣ်တဂၤဝံၤန့ၣ် အဝဲတဒိးန့ၢ်တၢ်မံဃုာ်ဘၣ်နီၤ ပှၤတကနၣ်ဃုာ်အီၤဘၣ် မၤသံဖိသၣ်ဝံၤဒီးဘၣ်ဒီး ကစၢ်ဆိကမိၣ်လီၤသး ကပျံၤတၢ်က့ၤဒီး က့ၤအိၣ်ဝဲဒၣ်လၢအဒၢးပူၤန့ၣ်လီၤ. က့ၤကးတ့ၢ်ဃာ်သးလၢအဒၢးပူၤ တၢ်ဒၢးအိၣ်ဘူးလိာ်သးဒီးနီၤ ကွၢ်ဆၢၣ်မဲာ်လိာ်သး ကျဲဝါတခီခီကျဲဝါလီၤ. တဘျီဃီဃီန့ၣ် ပၢၤကီၢ်န့ၣ်ဟဲဝဲယၤနီၤ ပၢၤကီၢ်န့ၣ် ကဘၣ်ဟဲဖီၣ်ဝဲအီၤ စၢၤဝဲအီၤဒီးပှၤသဝီဖိသ့ၣ်တဖၣ်န့ၣ် လဲၤဒီဒူၣ် ဒ်သိးလၢကထူတ့သံဝဲ ကယီၢ်တ့သံဝဲလီၤ ကွၢ်ဝဲတမုာ်ဘၣ်. ဘၣ်မနုၤလဲၣ် ဖိသၣ်တဂၤအံၤနီၤ ဘၣ်ဝဲဖဲ နီၢ် Irene တဂၤအံၤ ဘၣ်ဝဲဖဲအဒိၣ်ထီၣ်ဒီးအမၤထီၣ်အကလုၢ် တၢ်နံၤတၢ်အ့အိၣ်ထီၣ်ဝဲဒီး မ့ၢ်တၢ်အဲၣ်တၢ်ကွံဒိၣ်ကတၢၢ်မးလၢအမိၢ်အပၢ်အဂီၢ်န့ၣ်လီၤ. ပှၤတဂၤအံၤန့ၣ် မၤဝဲဒၣ်သးတူာ် မၤသံဝဲဖိသၣ်တဂၤ ခီဖျိလၢ ဃ့မံဃုာ်ဝဲဒၣ်ဒီးအမိၢ်တန့ၢ်ဘၣ်. ပှၤဒ်တကလုာ်န့ၣ် ပကတဲမးလၢကၠီၣ်တဲၣ်ကိးဝဲ ရိၣ်ကံၣ်ဒၣ် သ့ၣ်ညါဘၣ်နီၤ. ဒီးနဖိနမါ နအဲၣ်ဒိး အဲၣ်နမါဒီး နဃုအဲၣ်အီၤသ့နီၤ. နကဘၣ်လဲၤ မၤတရီတပါလဲၤ ဃ့မၤန့ၢ်ဆူၣ် ပှၤလၢအအိၣ်ဒီးဟံၣ်ဖိဃီဖိယဲဒုး တမ့ၢ်တၢ်လၢအဘၣ်ဘၣ်နီၤ. တဘၣ်ဘၣ်လီၤတံၢ်လီၤဒီး ပကတဲဒ်လဲၣ်နီၤ နီၢ် Irene အပၢ်န့ၣ် ဟဲက့ၤတုၤတဘျီဃီဃီန့ၣ် သးလီၤသဘှံးဝဲသးဘူးမးလၢကသ့ၣ်ဖးန့ၣ်လီၤ. တၢ်ကစီၣ်တဲဝဲဒ်န့ၣ် ဒီးအမိၢ်န့ၣ်နီၤ ကွၢ်လီၤဝဲဒၣ်အဖိမုၣ်ကၠိၣ်န့ၣ် ပှၤတဂၤမးတူၢ်လိာ်တသ့ဘၣ်တၢ် နဖိဝဲကိးဝဲနီၤ, ဒီးလီၤအဲၣ်လီၤကွံဒိၣ်မး, ဒီးပကကွၢ်က့ၤလၢပှၤလဲၤဖီၣ်အီၤန့ၣ်နီၤ တဟဲထီၣ်ဘၣ်နီၤ ပှၤကိးန့ၣ် အိၣ်လၢဒၢးပူၤ တဟဲထီၣ်ဘၣ် ပှၤသဝီဖိန့ၣ် ကျဲးစၢးနုာ်လီၤဘၣ်ဆၣ်သနာ်က့ ပၢၤကီၢ်ဃီဒီး တြီဆၢကွံာ်ဝဲနီၤ, ဒီးအဲၣ်ဝဲဘၣ် ဒီးပှၤလၢအမၤတၢ်ကမၣ်န့ၣ် ကဘၣ်တူၢ်ဝဲတၢ်ကမၣ်နီၤ, နမ့ၢ်မၤသံကဒီးန့ၣ် အဝဲဒၣ်ကကဲထီၣ်က့ၤနတၢ်ကမၣ်က့ၤ, မ့မ့ၢ်ပှၤဒူပှၤသဝီဖိသ့ၣ်တဖၣ်ဒီး ပှၤကလဲၤထူတံၢ်ယီၢ်ပျးကၠီဒီးနီၣ်က့ၤ ဒီးသ့ၣ်မုၢ်ကုာ်တနီၤကတီဝဲတုၤလၢသံလီၤနီၢ်ကီၢ်န့ၣ်, ဒီးခီဖျိလၢပၢၤကီၢ်အါဂၤက့ၤဒီးအဝဲ တြီဆၢဝဲ, ဒီးပှၤလဲၤဖီၣ်န့ၣ် တမ့ၢ်လၢပှၤညါပှၢ်က့ၤဘၣ်. ဒီးတၢ်ကစီၣ်န့ၣ်စံးဝဲဒၣ်မ့ၢ်ပှၤလၢအသူဝဲဒၣ်ကသံၣ်မူၤဘှီးစ့ၢ်ကီး မၤကဒီးလံနၤ ကသံၣ်မူၤဘှီးနီၤ, ကသံၣ်မူၤဘှီးဒီးအီဝဲဒၣ်ဒီး alcohol န့ၣ် အဃိသတးန့ၣ် အတၢ်ကူၣ်ထီၣ်ဖးလီၤန့ၣ် တလိၤဝဲဒၣ်ဘၣ်နီၤ လၢပှၤလၢအခိၣ်အဃၢၤအဂီၢ် ဒီးတဲဝဲဒၣ်သးအဲၣ်ဘၣ်အီၤဖးယံာ်လံ တၢ်ပိာ်မုၣ်တဂၤနီၤ သးကွၢ်ဂ့ၤအဃိသတးန့ၣ် ဖဲအဝၤတအိၣ်ဘၣ်ဆၢကတီၢ်လဲၤတၢ်ဆၢကတီၢ်န့ၣ် သးဆိကမိၣ်လၢသးကလဲၤ သးကဘၣ်မံဃုာ်ဘၣ်လီၤတံၢ်လီၤ သးလဲၤခူသူၣ်လၢအဒၢးလီၢ်ခံတပၤ လၢအဒၢးလီၢ်ခံတပၤဒီးသးဝၢ်ဃီၤ ပှၤသံကွၢ်အီၤန့ၣ်ဒုး တုၤလၢတဲဝဲကၠါကီၢ်ထံၣ်လီၤဖဲပှၤဖီၣ်အီၤန့ၢ်ခါ မ့မ့ၢ်တုၤလၢက့ၤ တုၤလၢပၢၤကီၢ်အရူဘျီန့ၣ် တကတိၤတၢ်နီတထံၣ်လၢၤဘၣ်. မ့မ့ၢ်လၢပှၤဖိသၣ်နီၢ် Irene အမိၢ်အပၢ်ဃီဒုးသးလီၤသဘှံးဝဲဒၣ်န့ၣ်လီၤ. သူၣ်ဘၣ်ဒိသးဘၣ်ဒိဝဲဘူးမးလၢသးကသဲၣ်ဖးနီၤ တၢ်မၤမလဲၣ် အဖိမုၣ် Irene တဂၤအံၤ ဘၣ်ဖဲ ပတဲယၤလဲၣ် လီၤအဲၣ်လီၤကွံဝဲဒၣ်ပူၤနီၤ. တၢ်နီၢ်ကီၢ်ဒီးပၢၤကီၢ်မ့ၢ်ဟ့ၣ်အခွဲးဒီးတဲလိၤလိၤ ဒီပုၢ်ဝဲၢ်ပှၤဒီးတအိၣ်မူဘၣ်လၢၤဘၣ်နီၤ ဖးအလံတဂၤတအိၣ်မူဘၣ်လၢၤဘၣ် လီၤတံၢ်လီၤ. ဒီးပၢၤကီၢ်က့ၤဖီၣ်ဝံၤဘျီန့ၣ် ဟ့ၣ်အီၤတၢ်ကမၣ်လၢကၠီၣ်တဲၣ်သူတၢ်ကတိၤတဲဝဲ ฆ่าผู้อื่นโดยไตร่ตรอง အခီပညီမၤသံပှၤကၢ်ဃၢၤလၢ အိၣ်ဒီးတၢ်ပဲာ်ထံနီၤဖးဝံၤလံန့ၣ် မၤသံအဝဲန့ၣ် တၢ်ကမၣ်ဖးဒိၣ်ညါ တၢ်ကမၣ်ဒီး အပတီၢ်လၢတၢ်ကဘၣ်စံၣ်ညီၣ်သံနၤညါမး တၢ်ကမၣ်ဝဲန့ၣ် ဒီး တၢ်ကမၣ်ခံထံၣ်တထံၣ်န့ၣ် မ့ၢ် เจตนาฆ่าผู้อื่น နီၤ အိၣ်ဒီးတၢ်ပာ်လီၤသးဂၢၢ်ကျၢၤ ယကမၤသံနဖိလီၤ နမ့ၢ်တမံဃုာ်ဒီးယၤဘၣ်န့ၣ် အဃိသတးန့ၣ် တၢ်ကမၣ်တထံၣ်န့ၣ် ฆ่าโดยเจตนา ဒီး ไตร่ตรอง န့ၣ် အဝဲဒၣ်န့ၣ် မ့မ့ၢ်လၢတၢ်စံၣ်ညီၣ်န့ၣ် အဝဲတအိၣ်မူဘၣ်လၢၤဘၣ်နီၤ ဘၣ်ဆၣ်သနာ်က့န့ၣ်မ့ၢ် အဝဲစံၣ်ညီၣ်ကွီၢ်ကစံၣ်ညီၣ်ကလဲၣ်ဒီး ပတသ့ၣ်ညါဘၣ်. တၢ်ကမၣ်သၢထံၣ်တထံၣ်န့ၣ် တဲဝဲဒၣ် พยายามข่มขืน ကျဲးစၢးမၤတရီတပါပှၤကၢ်ဃၢၤလၢတမ့ၢ်အကစၢ်အမါဘၣ်, ဒီးမၤသံဝဲဒၣ်ပှၤဖိသၣ် ပှၤဖိသၣ်လၢတသ့ၣ်ညါတၢ်နီတမံၤဘၣ်တဂၤန့ၣ်လီၤ. ဒီးအပၢ်ဃီဒီးတဲဝဲ ဘၣ်မတၤဒ်လဲၣ် နမၤယဖိဒ်န့ၣ် နမၤသံယဖိနသးတူၢ်နီၤ ဟ့ၣ်ထီၣ်တၢ်သံကွၢ်လၢပှၤမၤတၢ်ကစီၣ်သ့ၣ်တဖၣ်သမံသမိးဒီး သံကွၢ်အီၤန့ၣ် တၢ်ပှၤမၤတၢ်ကစီၣ်ဒီးတၢ်ကစီၣ်က့ၤ တၢ်ပှၤသူၣ်ကဘၣ်ဆံးသးဘၣ်ဒိဝဲဖးဒိၣ်ဖးလံ လဲၤကးဝဲနသးဘၣ်ဒိက့ၤဧါဒီးတၢ်တၢ် တလိၣ်ကးလဲၣ်နီၢ်ကီၢ်တၢ်ဝဲန့ၣ်နီၤ. ဒီး နီၢ်ဆါနံကါအဝၤ လၢအမ့ၢ်နီၢ် Irene အပၢ်တဂၤအံၤန့ၣ်နီၤ အဝဲတဲဝဲဒၣ် သးသးဘၣ်ထံးဘၣ်ဒိဘူးမးလၢသးသးကသဲၣ်ဖးဘၣ်သးသးလီၤနီၤ. ဘၣ်ဆၣ်သနာ်က့နီၤ ပကတဲမးလၢသးဘူၣ်ဂ့ၤတီၢ်ဂ့ၤဒံးလၢသးမါန့ၣ် အိၣ်မူဘၣ်ဒံး တဘၣ်တၢ်မၤသံအီၤဘၣ်. တၢ်မ့ၢ်မၤသံဘၣ်ဃုာ်ဒီးသးမါဒီးသးဖိဒုး သးအိၣ်မူတသ့လၢၤစ့ၢ်ကီးဘၣ်. ဘၣ်မတၤဒ်လဲၣ် မ့ၢ်ဟံၣ်ဖိဃီဖိတဒူၣ်လၢ ပအဲၣ်လီၤပသးဒိၣ်မးန့ၣ်လီၤ. သးတဟ့ၣ်အမၤတၢ်စံးတၢ်ဃၢဘၣ် သးမၢကွၢ်ဖိလၢဟံၣ် နီၢ်ပှၤတဂၤအံၤ လၢအပူၤကွံာ်လံမၤသးဒ်သိးလၢအပျုၢ် ဆဲးပျုၢ်အသး နီၢ်တဘျုးဝီလၢသးကွၢ်န့ၣ် ဒီးမၤသးဒ်သိးလၢပှၤလၢအအိၣ်ဒီးတၢ်ဆါတခါလၢအခိၣ်နူာ်ပူၤအသးပူၤဧါနီၢ်. အဃိသတးန့ၣ် နီၢ်တၢ်ကဲထီၣ်ဝဲအသးဝဲအံၤန့ၣ်န့ၣ် ပှၤလၢအမၤတၢ်ကမၣ်သ့ၣ်တဖၣ်န့ၣ် ပှၤမၤလၢအမၤတၢ်ကမၣ်တဂၤန့ၣ် ဘၣ်တၢ်ဖီၣ်လၢပၢၤကီၢ် ဒီးနီၢ်ကီၢ်န့ၣ် တၢ်ဖီၣ်နၤဝံၤန့ၣ် ပှၤကဘၣ်က့ၤကၠီၣ်တဲၣ်ကိးဝဲ แผน ต้องทำแผนการรับสารภาพ နီၢ် ဒီး ကဘၣ်လဲၤကိးဝဲဒၣ် ပှၤမၤသံတၢ်တဂၤအံၤ ဆူတၢ်လီၢ်တၢ်ကျဲလၢ အမၤသံတၢ်န့ၣ် ဒီး နမၤဒ်လဲၣ်န့ၣ် ဝဲကဘၣ်ပျးလီၤဝဲပှၤကဒိန့ၢ်ဒီးတၢ်ဂီၤတဆီးဖဲန့ၣ် တဆီးဖဲန့ၣ် ဘၣ်ဆၣ်သနာ်က့ နီၢ် ပၢၤကီၢ်လၢ အဝဲဒၣ် สภ.เวียงแก่ง န့ၣ် တဲဝဲဒၣ် ပလဲၤကိးလၢတၢ်လီၢ်တၢ်ကျဲတဘူၣ်ဘၣ် လၢသဝီပူၤတဘူၣ်ဘၣ် လၢတၢ်လီၢ်လၢအမၤသံဖိသၣ်ဒီးအလဲၤဃ့မံဃုာ်ဒီးဖိသၣ်အမိၢ်န့ၣ် ပလဲၤကိးတဘူၣ်ဘၣ်. ဘၣ်မတၤဒ်လဲၣ်န့ၣ် ပပျံၤဒိၣ်မးလၢပှၤသဝီဖိသ့ၣ်တဖၣ်န့ၣ် ကဟဲမၤသံဝဲဒၣ်အီၤ ခီဖျိလၢအဝဲမ့ၢ်ဝဲပှၤအၢပှၤသီ နီၢ် တၢ်ကမၣ်လၢအမၤဝဲဒီးကတူၢ်ဒၣ်ဝဲဒၣ်လၢထံကီၢ်တၢ်သိၣ်တၢ်သီတၢ်ဘျၢကစံၣ်ညီၣ်ဒၣ်ဝဲအီၤ နီၢ် ပမ့ၢ်လဲၤကိးလၢန့ၣ်န့ၣ် ကကဲထီၣ်တၢ်ကီတၢ်ခဲ ဒီးအဒိ နစီၤလံတဂၤမ့ၢ်သံဘၣ်ဖုးလၢပှၤထူတံၢ်သံအီၤန့ၣ်ဒီး ပှၤကၢ်ဃၢၤတၢ်ကမၣ်ဒီး ကပိာ်ထွဲထီၣ်အခံစ့ၢ်ကီး နီၢ် အဝဲဒၣ်မ့ၢ်ပၢၤကီၢ် ဟ့ၣ်ထီၣ်ဝဲဒၣ်တၢ်ထံၣ်န့ၣ်လီၤ. တၢ်သအုးသပှီၤကဲထီၣ်ဝဲဒၣ်လၢ တၢ်မၤသံမၤဝီမ့ၢ်ဂ့ၤ နီၢ် ကၠီၣ်တဲၣ်ကိးဝဲဒၣ် ขาดสติ နီၢ် တၢ်တအိၣ်ဒီးတၢ်ဒိသူၣ်ဒိသးလၢၤဘၣ် ထ့သးတန့ၢ်ဘၣ် ပၢၤသးတန့ၢ်ဘၣ် တၢ်တၢတမံၤန့ၣ် မ့ၢ်ဝဲဒၣ်သံး ခံမံၤတမံၤန့ၣ် မ့ၢ်ကသံၣ်မူၤဘှီး နီၢ် သၢမံၤတမံၤန့ၣ် ကမ့ၢ်ဝဲဒၣ်တၢ်ဆါလၢ အအိၣ်လၢပှၤတဂၤအခိၣ်နူာ်ပူၤ အဃိသတးန့ၣ် ဒုးကဲထီၣ်တၢ်သံတၢ်ပှၢ် ဒီးဒုးကဲထီၣ်တၢ်သူၣ်အုးသးအုးလၢပှၤကၢ်ဃၢၤ အဟံၣ်ဖိဃီဖိန့ၣ်လီၤ. နီၢ် အဝဲဒၣ်မ့ၢ်တၢ်ကစီၣ်ဖုၣ်ကိာ်ဖိ လၢကဲထီၣ်သးလၢတနံၤညါအံၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါလဲၤထီၣ်လဲၤထီဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါမံၤတၢ်ဆၢဂ့ၤ ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.